ယဆၢဂ့ၤဆၢဝါ ယပှၤကလုာ်ကညီဖိကိးဒံနီၢ်ဂၤဒဲးလီၤ. မ်သုအိၣ်ဆူၣ်အိၣ်ချ့ဒီးပူၤဒုၣ်ပူၤဒါန့ၣ်တက့ၢ်. ဝဲအံၤမ့ၢ်ဒၣ်ယတၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. တနံၤအံၤ ယဲဟံးန့ၢ်ကဒီး ပ KNU အတၢ်ကစီၣ်လၢအပာ်လီၤဝဲ လၢအကွဲးလီၤဝဲဒီး ယဲဟံးန့ၢ်ဖးတၢ်ဒီး ယဲဟံးန့ၢ်တဲစ့ၢ်ကီးအတၢ်အဝဲအံၤန့ၣ်လီၤ. ဒီးပ KNU တၢ်ကစီၣ်လၢအပာ်လီၤဝဲဒၣ်ဖဲ 2021 နံၣ် လါ ခွံဘ့ၣ် လါ September 22 သီ တနံၤအံၤတၢ်ကစီၣ်န့ၣ်လီၤ. ဒီးတၢ်ကစီၣ်လၢအဝဲကွဲးလီၤဝဲဒၣ်အခိၣ်တီန့ၣ်မ့ၢ်ဝဲဒၣ်ဒ်လီၤ. ကညီဒီကလုာ်ဂၢၤသးကရီ KNDO ဒီးသုးမီၤစိရိၤအသုးတဖၣ် အဘၢၣ်စၢၤလၢဃုလါအတီၢ်ပူၤ တၢ်ဒုးအကစီၣ်, အဝဲမ့ၢ်တၢ်ကစီၣ်လၢအဝဲပာ်တဲဝဲဒၣ် လၢဃုလါအတီၢ်ပူၤန့ၣ် ပ KNDO ဒီးမီၤစိရိၤသုးအဘၢၣ်စၢၤန့ၣ် တၢ်ခးလိာ်သးကဲထီၣ်ဝဲဒၣ်န့ၣ်လီၤ. ဒီးတၢ်ခးလိာ်သးကဲထီၣ်ဝဲဒၣ် လၢဃုလါအတီၢ်ပူၤန့ၣ် တၢ်ဘၣ်ဒိဘၣ်ထံးအိၣ်ထဲလဲၣ်ထဲလဲၣ် ဒီးတၢ်သံတၢ်ပှၢ်အိၣ်ထဲလဲၣ်ထဲလဲၣ်န့ၣ် အဝဲကွဲးဖျါထီၣ်ဝဲဒၣ်လၢအဖီလာ်အံၤန့ၣ်လီၤ. ဒီးလၢအဖီလာ်တကုန့ၣ် အဝဲကွဲးဝဲဒၣ်ဒ်လီၤ. 2021 နံၣ် လါ September 22 သီ KNU လီၢ်ခၢၣ်သး အဝဲမ့ၢ်ဝဲဒၣ် တၢ်ခိၣ်တီလၢပ KNU အတၢ်ကစီၣ် ဒီးအဝဲကွဲးလီၤဝဲဒၣ်အတၢ်ကစီၣ်အခိၣ်တီန့ၣ်လီၤ. ဒီးအဝဲန့ၣ်စံးဝဲဒၣ်ဒ်လီၤ. စးထီၣ်လၢကီၢ်ပယီၤဟံးန့ၢ်ဆူၣ်ဝဲဒၣ် ထံကီၢ်တၢ်စိတၢ်ကမီၤ ဖဲ 2021 နံၣ် လါ February 1 သီ ဝံၤအလီၢ်ခံန့ၣ် ဖဲန့ၣ်န့ၣ် ပ KNU ကညီဒီကလုာ်စၢဖှိၣ်ကရၢ စုတီၤအဖီလာ် လၢအမ့ၢ်ဝဲဒၣ် ကညီဒီကလုာ် ဂၢၤသးကရၢ အသုးရ့ၣ်သ့ၣ်တဖၣ်န့ၣ် ဒ်အမ့ၢ်ဝဲဒၣ် ဂၢၤသးသုးရ့ၣ်တၢ, ဂၢၤသးသုးရ့ၣ်ခံ, ဂၢၤသးသုးရ့ၣ်သၢ, ဒီးဂၢၤသးသုးရ့ၣ်လွံၢ်အဟီၣ်ကဝီၤပူၤန့ၣ် သုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်န့ၣ် မၤအါထီၣ်ဝဲဒၣ် ဒုးယၤဂ့ၢ်ဝီ ဒီးမၤအါထီၣ်ဝဲဒၣ်ဒုးယၤအတၢ်ရဲၣ်တၢ်ကျဲၤအဃိသတးန့ၣ် လၢပ KNDO အသုးရ့ၣ် လွံၢ်ရ့ၣ်အပူၤန့ၣ် လၢတၢ်ဒီသဒၢလီၤက့ၤ ဟီၣ်ကဝီၤအဂီၢ်မ့ၢ်ဂ့ၤ, လၢတၢ်ဒီသဒၢဝဲဒၣ်ကမျၢၢ်ထံဖိကီၢ်ဖိအဂီၢ်မ့ၢ်ဂ့ၤ, လၢတၢ်ဒီသဒၢဝဲဒၣ်ကမျၢၢ်ထံဖိကီၢ်ဖိအသးသမူဒီးအတၢ်ဘံၣ်တၢ်ဘၢအဂီၢ်မ့ၢ်ဂ့ၤန့ၣ် ပကညီဒီကလုာ် ဂၢၤသးကရၢလၢအမ့ၢ်ဝဲဒၣ် KNDO သုးရ့ၣ်သ့ၣ်တဖၣ်န့ၣ် ဘၣ်သဂၢၢ်ခးလိာ်အသးဒီးသုးမီၤစိရိၤန့ၣ် အိၣ်ထီၣ်ဝဲဒၣ်ခဲအံၤခဲအံၤန့ၣ်လီၤ. ဒီးစးထီၣ်လၢသုးမီၤစိရိၤဟံးန့ၢ်ဆူၣ်ဝဲဒၣ်ထံကီၢ်တၢ်စိတၢ်ကမီၤ ဖဲ 2021 နံၣ် လါ February 1 သီ ဝံၤအလီၢ်ခံန့ၣ် လၢဃုလါအတီၢ်ပူၤန့ၣ် ကညီဒီကလုာ်ဂၢၤသးကရၢလၢအမ့ၢ်ဝဲဒၣ် KNDO စုတီၤအဖီလာ် သုးရ့ၣ်သ့ၣ်တဖၣ် ဒ်အမ့ၢ်ဝဲဒၣ် KNDO ဂၢၤသးသုးရ့ၣ်တၢ, ဂၢၤသးသုးရ့ၣ်ခံ, ဂၢၤသးသုးရ့ၣ်သၢ, ဒီးဂၢၤသးသုးရ့ၣ်လွံၢ်အဟီၣ်ကဝီၤပူၤ, ဒီးဟီၣ်ကဝီၤသူၣ်ဒူသ့ၣ်တဖၣ်န့ၣ် ဘၣ်သဂၢၢ်ခးလိာ်အသးဒီး ပယီၤမီၤစိရိၤခဲလၢာ်န့ၣ် ပာ်ဖှိၣ်န့ၢ်အိၣ်ဝဲဒၣ် 334 ဘျီ, အဝဲန့ၣ်လၢဃုလါအတီၢ်ပူၤ လၢပသုးရ့ၣ်လွံၢ်ဘ့ၣ် လၢအမ့ၢ်ဂၢၤသးသုးရ့ၣ်တၢ, ဂၢၤသးသုးရ့ၣ်ခံ, ဂၢၤသးသုးရ့ၣ်သၢ, ဒီးဂၢၤသးသုးရ့ၣ်လွံၢ် လၢဃုလါအတီၢ်ပူၤန့ၣ် အဝဲဘၣ်သဂၢၢ်ခးလိာ်အသးဒီးသုးမီၤစိရိၤန့ၣ် အိၣ်ဝဲဒၣ် 334 ဘျီ, ဒီးလၢ 334 ဘျီအံၤန့ၣ် လၢပယီၤမီၤစိရိၤတခီန့ၣ် အဝဲသံဝဲဒၣ်ခဲလၢာ်န့ၣ် အိၣ်ဝဲဒၣ် 214 ဂၤ, ဒီးမ့မ့ၢ်လၢအဘၣ်ဒိတခီန့ၣ် အိၣ်ဝဲဒၣ် 249 ဂၤန့ၣ်လီၤ. အမ့ၢ်ဝဲဒၣ်လၢဃုလါအတီၢ်ပူၤ, ဒီးပ KNDO သုးရ့ၣ်လွံၢ်ဘ့ၣ်န့ၣ် တဂၤလၢအလီၢ် တဂၤလၢအလီၢ်အိၣ်လီၢ်ဆိး, တဂၤလၢအဝဲဟံးမူဒါတၢ်ဘံၣ်တၢ်ဘၢန့ၣ် လၢဃုလါအတီၢ်ပူၤန့ၣ် အဝဲခးဝဲဒၣ်ပယီၤန့ၣ် ပယီၤန့ၣ်သံဝဲဒၣ် 214 ဂၤ, ဒီးဘၣ်ဒိဝဲဒၣ် 249 ဂၤ, ခးဝဲလၢအသံန့ၣ် ဘူးကတုၤလၢသုးကျိၤတဘိ, သုးကျိၤတဘိန့ၣ် ကအိၣ်ဒၣ် 200 ဘျဲၣ် ဆူၣ်ဆူၣ် 300, 300 ဘျဲၣ်လီၤ. နာ်က့မ့ၢ်ပာ်ဖှိၣ်ဒီးအဘၣ်ဒိဘၣ်ထံးခဲလၢာ်န့ၣ် အါန့ၢ်ဒံးသုးကျိၤတဘိန့ၣ်လီၤ. အဝဲမ့ၢ်ဝဲဒၣ်ပ KNDO ဂၢၤသးသုးရ့ၣ်တၢ ခံ သၢ ဒီးလွံၢ် အတၢ်ဟူးတၢ်ဂဲၤလၢဃုလါအတီၢ်ပူၤ လၢခးပယီၤ အိၣ်ဝဲဒၣ် 334 ဘျီန့ၣ်လီၤ. ဒီးမ့မ့ၢ်လၢပ KNDO ဂၢၤသးသုးရ့ၣ်တၢ ခံ သၢ ဒီးလွံၢ် တကပၤမး တၢ်ဘၣ်ဒိဘၣ်ထံးတခီန့ၣ် ပ KNDO ခးဝဲဒၣ်ပယီၤလၢဃုလၢ်တီၢ်ပူၤန့ၣ် ခးဝဲဒၣ် 334 ဘျီန့ၣ် ပ KNDO အသုးဖိန့ၣ် သံဝဲဒၣ်တဂၤ ဒီးဘၣ်ဒိဝဲဒၣ် 12 ဂၤန့ၣ်လီၤ. နာ်က့ဒၣ် ထံဒုးပဝံၤအီၤဒုး ကၠီ ဒၣ်ယၤပၤယၤပၤ နာ်က့န့ၣ် ပပှၤကလုာ်န့ၣ် တၢ်ဘၣ်ဒိဘၣ်ထံးစးတစဲး ခီဖျိလၢ ကမ့ၢ်ဒၣ်လၢတၢ်တံာ်တၢ်တီ လဲၤတၢ်ဒီးပပှၤကလုာ်သုးဒူသ့ၣ်တဖၣ်အံၤ တၢ်တံာ်တၢ်တီလဲၤအိၣ်ဒီး ပခိၣ်ပနၢ်လၢအဟူးဂဲၤလၢတၢ်မဲာ်ညါသ့ၣ်တဖၣ် သုးမုၢ်သံၣ်ဘိလၢအဟူးဂဲၤတၢ်မဲာ်ညါသ့ၣ်တဖၣ် ဒီးတကးဒံးဘၣ်န့ၣ် ပထံဖိကီၢ်ဖိလၢအအိၣ်လၢလီၢ်ကၠံမ့ၢ်ဂ့ၤ လီၢ်ပူၤမ့ၢ်ဂ့ၤန့ၣ် သ့ၣ်နီၣ်ထုကဖၣ်ဝဲဒၣ် ပသုးမုၢ်သံၣ်ဘိသ့ၣ်တဖၣ်အံၤလၢ တၢ်လီၢ်ခံအဃိသတးဒီး တၢ်တံာ်တၢ်တီကစၢ်န့ၣ် ကဒိကနၣ်ဝဲဒၣ် ပတၢ်ကိးထီၣ်အဃိသတးဒီး အံးထွဲကွၢ်ထွဲဝဲဒၣ် ပပှၤကလုာ်သုးမုၢ်သံၣ်ဘိတဖၣ်အံၤန့ၣ်လီၤ. ဒီး ဆူမဲာ်ညါတကုန့ၣ် တၢ်ဂ့ၢ်န့ၣ် အဝဲကွဲးဝဲဒၣ်ဒ်န့ၣ်လီၤ. လၢကညီဒီကလုာ်ဂၢၤသးကရၢ လၢအမ့ၢ်ဝဲဒၣ် KNDO ဟီၣ်ကဝီၤပူၤန့ၣ် သုးမီၤစိရိၤသ့ၣ်တဖၣ်န့ၣ် မၤထီဒါဝဲဒၣ်ပှၤဂ့ၢ်ဝီခွဲးယာ် ဒ်အမ့ၢ်ဝဲဒၣ် တၢ်ခးလီၤဝဲဒၣ်ကျိဖးဒိၣ် လၢထံဖိကီၢ်ဖိဒူပူၤသဝီပူၤ ခးလီၤဝဲဒၣ်ကျိဖးဒိၣ်လၢထံဖိကီၢ်ဖိတၢ်ဖံးအီၣ်မၤအီၣ်အလီၢ်အကျဲ ဒီးပယီၤမီၤစိရိၤန့ၣ် ဟံးန့ၢ်ဆူၣ်ဝဲဒၣ်ထံဖိကီၢ်ဖိကမျၢၢ် ဒီး ဟံးန့ၢ်ဆူၣ်ဝဲဒၣ် ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် အတၢ်ဖိတၢ်လံၤ ဒီး မၢဆူၣ်ဝဲဒၣ်ထံဖိကီၢ်ဖိကမျၢၢ်သ့ၣ်တဖၣ်လၢကလဲၤဝံန့ၢ်အတၢ် ကဘှီန့ၢ်အတၢ် ကတ့န့ၢ်အတၢ် ဒီးတကးဒံးဘၣ်န့ၣ် မီၤစိရိၤပယီၤအံၤန့ၣ် အဝဲသ့ၣ်န့ၣ် ခးသံစ့ၢ်ကီးဝဲဒၣ် ထံဖိကီၢ်ဖိကမျၢၢ်အဆၣ်ဖိကီၢ်ဖိအိၣ်စ့ၢ်ကီးဝဲဒၣ်န့ၣ်လီၤ. ဒီး ပယီၤသုးမီၤစိရိၤန့ၣ် ခးလီၤဝဲဒၣ်ကျိဖးဒိၣ်လၢကမျၢၢ်ဒူပူၤသဝီပူၤ ဒီးကမျၢၢ်တၢ်ဖံးအီၣ်မၤအီၣ်အလီၢ်အကျဲန့ၣ် ခဲလၢာ်န့ၣ် ကျိဖးဒိၣ်အသးန့ၣ် ပာ်ဖှိၣ်လၢ ဃုလါအတီၢ်ပူၤန့ၣ် အိၣ်ဝဲဒၣ် 204 ဖျၢၣ်န့ၣ်လီၤ. လၢဃုလါအတီၢ်ပူၤန့ၣ် ပယီၤန့ၣ် ခးလီၤဝဲဒၣ်ကျိဖးဒိၣ်အသးန့ၣ် အိၣ်ဝဲဒၣ် 204 ဖျၢၣ်, ဒီး ဟဲခးလီၤဝဲဒၣ်လၢကဘီယူၤခဲလၢာ်န့ၣ် လွံၢ်ဖျၢၣ်, ကဘီယူၤဖဲန့ၣ် ခးလီၤဝဲဒၣ်လၢ ကျိဖးဒိၣ်အသးလၢ အဝဲကွဲးဖျါဒၣ်လၢလွံၢ်ဖျၢၣ်အဃိသတးဒီး ကမ့ၢ်ဒၣ်လၢကျိဖးဒိၣ်အသးတဖျၢၣ်တဖျၢၣ်န့ၣ် ခးလီၤဝဲဒၣ်ကျိဖးဒိၣ်အသးလွံၢ်ဖျၢၣ်, ဒီးသုးမီၤစိရိၤန့ၣ် ခးလီၤဝဲဒၣ်ကျိဖးဒိၣ် ဒ်အဃိသတးန့ၣ် ကမျၢၢ်သ့ၣ်တဖၣ်န့ၣ် ဘၣ်ဒိခဲလၢာ်န့ၣ် အိၣ်ဝဲဒၣ်သၢဂၤ ဒီးကမျၢၢ်ဘၣ်ဒိဝဲဒၣ်သၢဂၤဒီး ကမျၢၢ်လၢ ပယီၤခးလီၤဝဲဒၣ်ကျိဖးဒိၣ်အသးမ့ၢ်ဂ့ၤ, ခးလီၤဝဲဒၣ်ကဘီယူၤ ကျိဖးဒိၣ်အသးမ့ၢ်ဂ့ၤန့ၣ် ဟံၣ် ဒီးတၢ်သူၣ်ထီၣ်ဘှီထီၣ်သ့ၣ်တဖၣ်န့ၣ် ဟးဂူာ်ဟးဂီၤအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဒီး မီၤစိရိၤအသုးခးသံဝဲဒၣ်ကမျၢၢ်အပနၢ်န့ၣ် ခဲလၢာ်န့ၣ်အိၣ်ဝဲဒၣ်လွံၢ်ဒု, ဒီးကျီၢ်န့ၣ်လွံၢ်ဒု, ဒီး အဝဲ ဘၣ်ဒိဝဲဒၣ်သၢဒု, ဘၣ်ဒိဝဲဒၣ်သၢဒုန့ၣ် ကျီၢ်အပနၢ်န့ၣ် အဝဲ တပာ်ဖျါဘၣ်, ဒီးကမ့ၢ်ဘၣ်ဖုးကျီၢ်ဧါ, မ့တမ့ၢ် မ့ၢ်ဘၣ်ဖုးအပနၢ်န့ၣ် အဝဲတပာ်ဖျါအဃိသတးဒီး တဲဝဲဒၣ်လၢ ဘၣ်ဒိဝဲဒၣ်သၢဒု, ဒီးပယီၤမီၤစိရိၤန့ၣ် အဝဲခးသံဝဲဒၣ်မဲာ်တဲးလဲးန့ၣ် အိၣ်ဝဲဒၣ်ဃုဒု, ဒီး ခးဘၣ်ဒိဝဲဒၣ်မဲာ်တဲးလဲးန့ၣ် အိၣ်ဝဲဒၣ်တဒုန့ၣ်လီၤ. အဝဲဒၣ်လၢဃုလါတီၢ်ပူၤ, ဃုလါတီၢ်ပူၤန့ၣ် ပယီၤန့ၣ် ခးသံကွံာ်ဝဲဒၣ်ပနၢ်န့ၣ်လွံၢ်ဒု, ကျီၢ်န့ၣ်လွံၢ်ဒု, ဒီးဘၣ်ဒိဝဲဒၣ်သၢဒု, ဒီးခးသံကွံာ်ဝဲဒၣ်မဲာ်တဲးလဲးန့ၣ် ဃုဒု, ဒီးမဲာ်တဲးလဲးန့ၣ် ဘၣ်ဒိဝဲဒၣ်တဒုန့ၣ်လီၤ. ဒီးဝံၤန့ၣ် ပယီၤသုးသုးမီၤစိရိၤသ့ၣ်တဖၣ်အံၤန့ၣ် အဝဲသ့ၣ်န့ၣ် ဟံးန့ၢ်ဆူၣ်ဝဲဒၣ်ကမျၢၢ် အတၢ်ဖိတၢ်လံၤလၢ အလီၤလၢဝဲဒၣ်စ့လၢ စိခဲအံၤလၢ အအိၣ်ဝဲဒၣ်လၢစ့ပယီၤအလုၢ်အပှ့ၤ အိၣ်ဝဲဒၣ် 150 ကလီၤဃၣ်ဃၣ်န့ၣ်လီၤ. အဝဲမ့ၢ်ဝဲဒၣ်ပယီၤလၢ အဟံးန့ၢ်ကွံာ်ဝဲဒၣ် တၢ်ဖိတၢ်လံၤ တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် လၢဃုလါတီၢ်ပူၤန့ၣ် ပ လီၢ်ကဝီၤသ့ၣ်တဖၣ်န့ၣ် ဟံးဃာ်ဝဲဒၣ် တၢ်ကစီၣ်ဒီး အဝဲဆှၢထီၣ်ဝဲဒၣ်ဆူပ KNU တၢ်ကစီၣ်ဒီး အဝဲပာ်ဖျါထီၣ်ဝဲဒၣ်န့ၣ်လီၤ. လၢဃုလါတီၢ်ပူၤတၢ်မၤတ့ၢ်အသးန့ၣ်လီၤ. ဒီးလၢဃုလါတီၢ်ပူၤန့ၣ် တၢ်ဟူးတၢ်ဂဲၤလၢ ပ KNDO သုးရ့ၣ် လွံၢ်ဘ့ၣ်အတၢ်ဟူးတၢ်ဂဲၤအပူၤန့ၣ် ခးသံကွံာ်ဝဲဒၣ်ပယီၤ ဖးအါညါ ဒီးပယီၤန့ၣ် ဘၣ်ဒိဘၣ်ထံးဝဲဒၣ်ဖးအါညါန့ၣ်လီၤ. ဒီးပမ့ၢ်ပာ်ဖှိၣ်က့ၤဒီး ပ KNDO တၢ်ဟူးတၢ်ဂဲၤ ဒီး ပသုးမုၢ်ဒိၣ်အတၢ်ဟူးတၢ်ဂဲၤဒီး ပယီၤဒီးကသံထဲလဲၣ်ထဲလဲၣ်န့ၣ် ပတသ့ၣ်ညါဘၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ယဆိကမိၣ်ဒီး အဝဲသ့ၣ်ခီန့ၣ် မ့ၢ်လၢတၢ်ဆၢကတီၢ်တချုးဒံးဘၣ်အဃိဒီး ကဃုထံၣ်ဝဲဒၣ်တၢ်ဂ့ၢ်တၢ်ကျိၤအဝဲလီၤတံၢ်လီၤဆဲးအဃိသတးန့ၣ် တၢ်ဆၢကတီၢ်တအိၣ်ဒံးဘၣ်အဃိသတး မၤဝဲတချုးဘၣ်. တၢ်ဆၢကတီၢ်မ့ၢ်အိၣ်ဒီး ကဟဲဒုးနၢ်ဟူဝဲဒၣ်ပ ထံဖိကီၢ်ဖိကမျၢၢ်လၢအအိၣ်လၢကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ ထံဆၢကီၢ်ဆၢသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်လၢ ပ KNU တၢ်ကစီၣ်ပာ်လီၤဝဲန့ၣ် မ့ၢ်ဒၣ်ပှဲၤပှဲၤအံၤလီၤ. ဒီးအဝဲပာ်လီၤပှဲၤအဃိသတး ယဟဲတဲဒုးနၢ်ဟူယမူသကိး အိၣ်ဝဲဒၣ်ပှဲၤပှဲၤအံၤန့ၣ်လီၤ. ဒီးအဝဲမ့ၢ်စ့ၢ်ကီးဝဲဒၣ်တၢ်ဂံၢ်တၢ်ဘါဖးဒိၣ်ဖးဒိၣ်လၢ ပကညီဖိလၢအအိၣ်လၢထံဆၢကီၢ်ဆၢမ့ၢ်ဂ့ၤ ထံချၢကီၢ်ချၢမ့ၢ်ဂ့ၤ လၢအဆီၣ်ထွဲဝဲဒၣ်အပှၤကလုာ်သ့ၣ်တဖၣ်န့ၣ် နၢ်ဟူဘၣ်ဝဲဒၣ်တၢ်ကစီၣ်အဃိသတးဒီး ကဲထီၣ်ဝဲဒၣ်တၢ်ဂံၢ်တၢ်ဘါန့ၣ်လီၤ. တကးဒံးဘၣ်န့ၣ် ဆူမဲာ်ညါန့ၣ် ပကဆီၣ်ထွဲဝဲဒၣ် ပပှၤကလုာ် သုးမုၢ်သံၣ်ဘိ ဒီးပပှၤကလုာ်လၢအဂဲၤဆၢထၢၣ်တၢ်မ့ၢ်တၢ်တီန့ၣ် ပသးသဟီၣ်အိၣ်ဒံးဝဲဒၣ်န့ၣ်လီၤ. ခီဖျိအဝဲသ့ၣ်ခီန့ၣ် တသ့ဖဲအသ့န့ၣ် ဂုာ်ကျဲးစၢးဒၣ်သပှၢ်တပှၢ်အဃိသတးန့ၣ် လၢ 6 လါတီၢ်ပူၤန့ၣ် ခးဝဲဒၣ်ပယီၤသံဝဲဒၣ် ပှဲၤပှဲၤန့ၣ် ပဘၣ်စံးဘျုးအီၤဖးဒိၣ်န့ၣ်လီၤ. ဒီးယတၢ်တဲဝဲန့ၣ် ကတၢၢ်ဝဲဒၣ်ဖဲဖဲအံၤလီၤ. လၢခံကတၢၢ်န့ၣ် ယကစံးယၤဒၣ်လီၤ. မ်တၢ်တံတၢ်တီအကစၢ် ကအိၣ်ဒီးယပှၤကလုာ်, ကအိၣ်ဒီးယပှၤသုးမုၢ်သံၣ်ဘိ တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်.